ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ယဟဲက့ၤကဒါဖဲအံၤဒီး ယအဲၣ်ဒိးတဲတၢ်ဘၣ်ဃးဝဲဒၣ်ဒီး တၢ်ကစီၣ်တစဲးဖိ, တၢ်ကစီၣ်ဝဲဟီဒီးမ့ၢ်ဒၣ်လၢ ပှၤအါဂၤသ့ၣ်ညါတ့ၢ်အီၤလံ, ဒီးဘၣ်ဆၣ်ဒီးယအဲၣ်ဒိးတဲဝဲဒၣ်ဒ်သိးယတဲတ့ၢ်သုန့ၣ်လီၤ. ခိၣ်နၢ်လၢအဂံၢ်ဆူၣ်ဘါဆူၣ် လၢပသုးခိၣ်ကျၢၢ်ဖုဘီ, ပသုးခိၣ်ကျၢၢ်ဖုဘီဝဲအံၤဒီး ယကတဲအဂ့ၢ်တစဲးဖိ လၢတၢ်ဂံၢ်ဆူၣ်ဘါဆူၣ်တကပၤန့ၣ်လီၤ. အဝဲဒၣ် တချုးလၢပလဲၤဒီးပတဲသကိးဒီး ဒုးနၢ်ဟူသကိးတၢ်အိၣ်သး ဘၣ်ဃးဒီးဖုဘီအဂ့ၢ်အကျိၤ ဒီးတၢ်ဖံးတၢ်မၤအဂ့ၢ်အကျိၤန့ၣ်ဘၣ်န့ၣ်ဒီး ဆၢဂ့ၤဆၢဝါဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဒ်သိးပတဲတ့ၢ်န့ၣ်လီၤ. ခဲအံၤပနၢ်ဟူဘၣ်လၢဖၣ်ပူၣ်ဝ့ၢ်, ဖၣ်ပူၣ်ဝ့ၢ်ဒီးလၢ 1950, လၢ 55 ဒီးတုၤဒီးလၢခဲခဲအံၤန့ၣ်ဒီး ဟဲမ့ၢ်ဒၣ်ပပှၤကညီက့ၤထီၣ်မၤန့ၢ်က့ၤအီၤ တၢကတၢၢ်တဘျီန့ၣ်လီၤ. ဒီးတၢ်နံၣ်အလါတီၢ်တုၤအံၤန့ၣ်ဒီး တၢ်လီၢ်လၢပပှၤကညီဖိတက့ၤအိၣ်ဘၣ်, ခီဖျိလၢတက့ၤအိၣ်ဘၣ် ခဲခဲတက့ၤအိၣ်ဘၣ်ဒံးဘၣ်, ဒီးဘၣ်ဆၣ်လီၤတၢ်လီၢ်ဒုးမ့ၢ် ပှၤလၢထီၣ်ဝဲန့ၣ် ဒီးဒုၣ်ဒါဂ့ၢ်ဂုၤအခံဒီး လီၤဟိလီၤပျီမ့ၢ်ဘၣ်တဲန့ၣ်ဒီး အိၣ်ဒၣ်လၢဟဲမၤနၢၤတၢ်လၢကဘီယူၤဟးခးမုၢ်ကၠိခးမုၢ်ကၠါတၢ်လီၤ. မ့ၢ်လၢသုးန့ၣ်ဒီး တမ့ၢ်လၢဟီၣ်ခိၣ်မဲာ်ဖံးခိၣ်ဒီးတမ့ၢ်လၢ ပမ့ၢ်တဲလၢပကီၢ်သူလ့ၤသုးနုာ်လီၤဒီးမၤန့ၢ်က့ၤဝဲဒၣ် သ့ဝဲဒၣ်သ့တဲဒီးဘူးလံန့ၣ်လီၤ. နာ်သက့န့ၣ်ဒီး ပကွၢ်တကပၤဟီဒုဒီး တၢ်သံကွၢ်ကအိၣ်ဒီးလၢတၢ်ပၢတၢ်ပြးအဃိဒီး တၢ်ပၢတၢ်ပြးဒီး ယတတဲဘၣ်ခီ ယကတဲဘၣ်ဃးဒီးသုးန့ၣ်လီၤ. ဘၣ်ဃးလၢတၢ်ပၢတၢ်ပြးန့ၣ်မ့ၢ်တၢ်ဂံၢ်ဆံးဘါစၢ်ဒိၣ်မးန့ၣ်ဒီး ပတဲတလီၢ်လီၢ်တလီၢ်လီၢ်လီၤ. အဃိဒီးနာ်က့ဒီး ပကတဲဘၣ်ဃးသုးတၢ်ဂံၢ်ဆူၣ်ဘါဆူၣ်, ဒီးလၢတၢ်ဂံၢ်ဆူၣ်ဘါဆူၣ်ဝဲအိၣ်ထီၣ်ဝဲဒ်လဲၣ်န့ၣ်ဒီး ပကတဲဝဲဒၣ်ခိၣ်နၢ်တဂၤန့ၣ်လီၤ. 2012, 13, 14, 15, တၢ်ကးထီၣ်ရဲၣ်ကျဲၤမၤဝဲဒၣ်ဘၣ်ဃးဒီး တၢ်ပတုာ်တၢ်ခးမ့ၢ်ဂ့ၤ, တၢ်စဲပကြီၢ်မံၤမ့ၢ်ဂ့ၤ, ဒီးတုၤအီၤလၢ 2016 လၢဒီး 5, 16 န့ၣ်ဒီး တၢ်မၤလီၤတံၢ်လီၤဆဲးက့ၤဝဲဒၣ်ဘၣ်ဃးဒီး NCA အလံာ် ဒီးသုးခိၣ်ကျၢၢ်လၢကဆၢထၢၣ်ဒီး ပၢၢ်ဆၢတၢ်ဒူဒူတဲာ်တဲာ်ဖျုဖျု အိၣ်ဝဲဒၣ်တဂၤလၢပကိးဝဲဒၣ်လၢသုးခိၣ်ကျၢၢ်ဘီကၠီၣ်ဟဲန့ၣ်လီၤ. အဝဲဒၣ်ဖဲန့ၣ်အခါဒီးကဲဝဲဒၣ် ပမ့ၢ်တဲဒီး ဟးထီၣ်ဝဲဒၣ်လၢသုးက့ယဲၢ် သုးက့ခိၣ်ဒီးနုာ်လီၤကဲလီၤနုာ်လီၤခၢၣ်သး ကဲဒီးသုးရ့ၣ်မဲခိၣ်ကျၢၢ်ခံ ဘၣ်ဆၣ်ဒီးမ့ၢ်ပှၤတဂၤလၢခီဖျိဟီၣ်ခိၣ်ဒီဖျၢၣ် ပှၤကညီဖိအဲၣ်ဘၣ်အီၤန့ၣ်လီၤ. ဘၣ်မနုၤလဲၣ် အဝဲမ့ၢ်ပှၤတဂၤလၢ တၢ်န့ၣ်ဒီးပကွၢ်က့ၤလၢအ background န့ၣ်ဒီး အတၢ်ဂံၢ်ဆူၣ်ဘါဆူၣ်အိၣ်လၢပှဲၤဘၣ်ဃးဒီးလၢ ဒ်သိးယတဲတ့ၢ်လၢညါဘျီလံ တုၤလၢတဲပယီၤကျိာ်တမုာ်ဘၣ်. အဃိဒီးဒ်သိးလၢယတဲတၢ်မုၢ်ကၢၢ် ဒ်သိးလၢယတဲတၢ်ကတိၤပြၢ ပှၤကသိၣ်လိပယီၤကျိာ်လၢဒဲကဝီၤပူၤ ပှၤကသိၣ်လိက့ၤလၢ တၢ်ကထုးဒီးပယီၤကျိာ် တၢ်ကသိၣ်လိပှၤကညီကျိာ်န့ၣ် အလါလါ ပကီၢ်ခိၣ်ပသုးခိၣ်ကျၢၢ်ဝဲဒ်စဲးဝဲကတၢၢ်လီၤ. ပှၤဂၤတစဲးတစဲး အဃိန့ၣ်ဒီး ဘၣ်မနုၤလဲၣ်န့ၣ်ဒီး ပသုးခိၣ်ကျၢၢ်ဝဲလဲၤဝဲဒၣ်လၢပယီၤအိၣ် လၢလဲၤပိာ်ဝဲဒၣ် ဖုဘိၣ်မၠးခံလၢညါဒီး ပှၤတဲယၤန့ၣ် ဝဲပှၤလဲၤနာ်က့ ပသုးခိၣ်ကျၢၢ်ပယီၤတဲအီၤဒီး လူၤပံာ်တတဲပယီၤဆဲးဘၣ်, ပှၤလၢကီၢ်လီၤဝါလီၤ, တပျၢ်ကီၢ်လီၤ ပျၢ်ပှၤကညီဝံၤလီၤ. ခီဒီး အဝဲတအီၣ်ပယီၤတၢ်အီၣ်ဘၣ်, မ့ၢ်တဲ ကတဲာ်ကတီၤသး, အဃိဒီးပဒ့ၣ်ဟးဆှဲး safety န့ၣ် very strong လီၤ. ခီဒီးပဖုဘီန့ၣ်ဒီး ဘၣ်ဃးတၢ်ဘံၣ်တၢ်ဘၢတၢ်အိၣ်ဆူၣ်အိၣ်ချ့တၢ်ကတဲာ်ကတီၤရဲၣ်သဲကတီၤကိးဘၣ်ဒဲးနီၤ မ့ၢ်ပှၤလၢ အ perfect ပှၤလၢ လၢပှဲၤထီၣ်ဘးပတဲသ့န့ၣ်လီၤ. ဒီးဖဲန့ၣ်ဒီးအဝဲဒၣ်အိးထီၣ်က့ၤဝဲဒၣ်တၢ်ဒုး ဖဲလၢတၢ်မၤဝဲဒၣ် ခီဖျိသုးက့နွံဘ့ၣ်လၢာ်လၢဘၣ်လဲၤဆှၢဃီဒီး KNU ဒီးပှၤလၢအိၣ်လၢသုး KNU တၢ်ပၢတၢ်ပြးခဲလၢာ်န့ၣ်ဒီး ကဘၣ် ပ KNU လဲၤစဲမံၤ ဘၣ်ဆၣ်ပဖုဘီဝဲအံၤန့ၣ်ဒီး ဒ်သိးလၢမူကသ့ဂဲၤလိာ်ကွဲကသ့ ထံရူၢ်ကီၢ်သဲးဝဲအံၤ သုတသံတဂ့ၤအဂီၢ်န့ၣ်ဒီး ဝဲဒၣ်ပာ်တ့ၢ်ဝဲဒၣ်သုးက့တဘ့ၣ် လၢကဒုးတၢ် ဒီးအိးထီၣ်ဝဲဒၣ်တၢ်ဒုးန့ၣ်လီၤ. သုးက့ယဲၢ်ဒုးတၢ် သုးက့ယဲၢ်ဒုးတၢ် ပထံၣ်လၢသုးခိၣ်ထူကဆှီစ့ၢ်ကီး မ့ၢ်ပှၤလၢအမံၤထီၣ်ဝဲဒၣ်ဖဲန့ၣ်န့ၣ်လီၤ. ဘၣ်ဆၣ်ဒီးတၢ်ရဲၣ်တၢ်ကျဲၤ မိၢ်ပှၢ်တံၢ်နီၢ်လၢတၢ်ရဲၣ်သဲကျဲၤကတီၤဆိကမိၣ်ပာ်အီၤ ကျဲပာ်မ့ၢ်ဒၣ်ပဖုဘီန့ၣ်လီၤ. ဒီးလၢခံဒီး မ့ၢ်တဲလၢတၢ်ကတိၤခံဒီး ခီဖျိလၢပယီၤမ့ၢ်ဂ့ၤ, အဝဲသ့ၣ်အ့ၣ်လိာ်တိၢ်နါလိာ်သးဒီး ဟဲထီၣ်က့ၤလၢပပှၤကညီကျါဒီး ပှၤလၢပ့ၢ်ဆှါသ့ၣ်ညါတီခိၣ်ရိၣ်မဲဒီး သ့ၣ်ညါသူတၢ်သ့ၣ်တဖၣ်န့ၣ် ပဖုဘီစ့ၢ်ကီး သူဝဲဒၣ် ဒုၣ်ဒါသ့ၣ်တဖၣ်အံၤ အပှၤသ့ၣ်တဖၣ်အံၤဒီး သူကဒါက့ၤဝဲဒ်သိးလၢကမၤက့ၤဒုၣ်ဒါတၢ်, ဒီးပထံၣ်ဘၣ်လၢတၢ်ဂံၢ်ဆူၣ်ဘါဆူၣ်အိၣ်ဝဲဒၣ်အါမးန့ၣ်လီၤ. ဒီးပဖုဘီ ပမ့ၢ်ကွၢ်လၢဖးပူၤတၢ်ဂ့ၢ်တၢ်ကျိၤ ဒီးဖးပူၤတၢ်ထီၣ်န့ၢ်က့ၤဝဲဒီးခဲလၢာ်ခဲဆ့န့ၣ်ဒီး ပှၤလၢအရဲၣ်သဲကတီၤဒီးအဒိၣ်ကတၢၢ်န့ၣ်ဒီး ပကတဲတ့ၢ်မးဖုဘီန့ၣ်လီၤ. ပသုးခိၣ်ကျၢၢ်ဖုဘီလီၤ. အဃိဒီးပကွၢ်က့ၤဒ်သိးပတဲတ့ၢ်န့ၣ်လီၤ. ပဖုဘီအိၣ်ဒီးတၢ်ဒုးတၢ်ယၤမ့ၢ်လၢအဂံၢ်ဆူၣ်ဘါဆူၣ်န့ၣ်လီၤ. ဂံၢ်ဆူၣ်ဘါဆူၣ် ဒီးလၢထံရူၢ်ကီၢ်သဲးစ့ၢ်ကီးအိၣ်စ့ၢ်ကီး, ဘၣ်ဆၣ်ဒီးပှၤလၢအအိၣ်လၢအခိၣ်ဃၢၤ ဒီးပှၤလၢဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါသ့ၣ်တဖၣ်န့ၣ်ဒီး အဝဲန့ၣ် ပထံၣ်ဘၣ်လၢ တစထြီဒု တကၢ်ဒုတကၢ်ဘၣ်နာ်က့ဒီး ဖျါလၢထံရူၢ်ကီၢ်သဲး လၢကီၢ်သူလ့ၤလၢပအဲၣ်ဒိးမံမီၢ်လၢကဘၣ်ဖျါထီၣ်တဘ့ၣ်န့ၣ်ဒီး ဒ်သိးယတဲတ့ၢ်လီၤ အဂံၢ်စၢ်ဘါစၢ်တစဲးဖိ, နာ်က့ဒီး တၢ်မံမီၢ်တသံဘၣ်, တၢ်မံမီၢ်တလီၤကဒုဘၣ်, တၢ်မံမီၢ်အိၣ်ဒၣ်တၢ်လီၤ. နာ်က့ဒီး ပကြၢးပာ်ဖှိၣ် ပၣ်တံၣ် မၤအါထီၣ်ပတၢ်ဘၣ်ထွဲဃုာ်ဒီးပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်, အဝဲန့ၣ်ပအဲၣ်ဒိးလၢဟ့ၣ်ဂံၢ်ဟ့ၣ်ဘါဟ့ၣ်ကူၣ်ဟ့ၣ်ဖး, တၢ်ဂံၢ်ဆူၣ်ဘါဆူၣ်န့ၣ်ဒီးအိၣ်ဖဲလဲၣ်, ယနာ်လၢအဝဲကသ့ၣ်ညါလီၤတံၢ်လီၤဆဲး. အဃိဒီး ပမ့ၢ်ဘၣ်ကွၢ်က့ၤလၢတၢ် ဖဲလၢဖုဘီဒုးအိၣ်ထီၣ် ပမ့ၢ်ဘၣ်ကွၢ် ပှၤလၢက့ၤ တၢ်လၢဟဲက့ၤကဲထီၣ်အသးသံလၢမုၢ်မဆါတနံၤဒီး ပမ့ၢ်တဲက့ၤဒၣ်ဝဲလၢတၢ်ကတိၤလၢာ်န့ၣ်ဒီး မ့ၢ်ဒၣ်ပသုးခိၣ်ကျၢၢ်ဖုဘီ ပဟ့ၣ်အီၤလၢခရံာ်ဒ်သ့န့ၣ်လီၤ. ဘၣ်ဆၣ်တမ့ၢ်ထဲအဝဲတဂၤဘၣ်. ခီဖျိဒီး နာ်သက့လၢပှၤခဲလၢာ်အဖီခိၣ်န့ၣ်ဒီး ပတဲလၢ မ့ၢ်ပှၤတဂၤလၢအိၣ်ဖျါထီၣ်ဝဲ ပတဲသ့ဝဲဒၣ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢတၢ်မၤဒီးပသ့ၣ်ညါ ပှၤတဂၤန့ၣ် နမၤတၢ်တဝံၤဘၣ်, ပှၤတဘိတတဲာ်ထံဘၣ်, ပသ့ၣ်ညါဆါတဘ့ၣ်ဆါတကျၢၤဘၣ်. နာ်က့ဒီး နလဲၤဘျးလီၤဆါတံၢ်ထီၣ်န့ၣ် ဆါကဟဲလီၤတဲာ်လွံၢ်ဘ့ၣ်ယဲၢ်ဘ့ၣ်တအိၣ်ဘၣ်. ဆါနဘၣ်လဲၤကျီဘျီန့ၣ် ပှၤတဒူဝဲက့ၤဆါ ပှၤတဘ့ၣ်တဘ့ၣ်ဝံၤတဘ့ၣ်လီၤ. ဆါလၢတၢကတၢၢ်တဘ့ၣ် ပအဲၣ်ဒိးတဲန့ၣ်လီၤ. ပဖုဘီန့ၣ်မ့ၢ်ဆါလၢတၢကတၢၢ်တဘ့ၣ် ဝၤလၢဆိကတၢၢ်တဘိ လၢဘၣ်ဃးလၢတၢ်ဂ့ၤ ထံရူၢ်ကီၢ်သဲးလၢတကီၢ်ခါဝဲန့ၣ်လီၤ. အဃိန့ၣ်ဒီး ပကးထီၣ်က့ၤလၢ ဒ်သိးယတဲတ့ၢ်လီၤ လၢ 55, 54, 55, 56 ဖၣ်ပူၤ လၢပယီၤသုးဟဲက့ၤဆီလီၤအသးဒီးတုၤလၢခဲအံၤန့ၣ် ပှၤကညီခိၣ်နၢ်လၢအမၤတ့ၢ်တၢ်ပၢၢ်ဆၢလၢအညါဘီၣ်ဘီၣ်ခဲအံၤအိၣ် retire ခဲအံၤန့ၣ် မၤတၢ်ပၢၢ်ဆၢန့ၣ် 34 ဆိကမိၣ်လၢ ဆိကမိၣ်လၢဖၣ်ပူၤန့ၣ်ဒီး တကၠိညါဒီးပှၤကညီက့ၤထီၣ်တန့ၢ်လၢၤဒၣ်လဲာ်ဘၣ်. ဝဲ အန့ၣ်ကဲပှၤမၤတၢ်ပၢၢ်ဆၢ တၢ်ဆိကမိၣ်န့ၣ် ခီဖျိဒီး အဝဲသ့ၣ်ဘၣ်လဲၤဘၣ် စခါသ့ၣ်တဖၣ်န့ၣ် very strong လီၤ. ခီဖျိဒီး very safe အခီဖျိဒီး တကြၢးလၢပှၤထီၣ်န့ၢ်ဘၣ် မ့ၢ်တဲတၢ်ကတိၤလၢာ်န့ၣ် ကျၢၤကျၢၤ ဘံၣ်ဘံၣ်ဘၢဘၢဂ့ၤဒိၣ်မး နာ်က့ဒီး အဆၢကတီၢ်ဘၣ် ခီဖျိလၢ ပအိၣ်ဒီးခိၣ်နၢ်လၢအဂ့ၤ, ခိၣ်နၢ်လၢအဂံၢ်ဆူၣ်ဘါဆူၣ်, အဃိန့ၣ်ဒီး ပမ့ၢ်တဲတၢ်ကတိၤလၢဖၣ်ပူၤဝဲန့ၣ်ဒီး ပပှၤသုးမုၢ်ခံဟံးန့ၢ်က့ၤအီၤ, ဒီးအဝဲန့ၣ်ဒီး ပအဲၣ်ဒိးတဲလၢပှၤကညီဆိကတၢၢ်လီၤမ့ၢ် ပဒီပုၢ်ဝဲၢ် PDF မ့ၢ်ဂ့ၤ ပယီၤဖိလၢထီဒါပဒိၣ်သ့ၣ်တဖၣ် ဖဲအမဲာ်ခံသူနၢ်ခံသူဝဲ နသူအီၤသ့လီၤပှၤတဖၣ်အံၤနီၤ, အမဲာ်မ့ၢ်တပျီထီၣ်က့ၤခဲ နသူအီၤတသ့ဘၣ်, အဝဲကမၤတၢ် ကဒီးပဘၣ်ပလီၢ်ပသးကတဲာ်ကတီၤသးခဲလၢာ်ခဲဆ့, တမ့ၢ်လၢပသူအီၤဝံၤဒီး ပှၤကျါပကကဲပတၢ်လီၤကၠိလီၤန့ၣ်ဒီး တလိၣ်ပဆိကမိၣ်ဘၣ်, ပကဘၣ်သ့ဆိကမိၣ်ပာ်တၢ်လၢအဝဲသ့ၣ်အဂီၢ်ဒ်လဲၣ်, ပကဘၣ်ဒီသဒၢအဝဲသ့ၣ် အတၢ်ကဃ့ထီၣ်န့ၣ် ပဘၣ်ဒီသဒၢဒ်လဲၣ်, ဘၣ်ကတဲာ်ကတီၤဒ်လဲၣ် ဝဲန့ၣ်န့ၣ် ကအိၣ်ဝဲဒၣ်, ဒီးယနာ်လၢအိၣ်ဝဲဒၣ်လၢ ပဖုသးပှၢ်ဝဲအံၤ မ့ၢ်တသံဘၣ်ဒီး တၢ်ကျဲၤအိၣ်ကဆီဒီးန့ၣ်လီၤ. အဃိန့ၣ်ဒီး ပကွၢ်က့ၤ တၢ်လၢကီၢ်မုၢ်တြီၢ် ကီၢ်သူလ့ၤကီၢ်မုၢ်တြီၢ်န့ၣ် မ့ၢ်တၢ်တဘ့ၣ်လၢအလီၤဆီ, ဘၣ်မနုၤလဲၣ်န့ၣ်ဒီး ကညီဝံအမီၢ်သ့ၣ်တဖၣ်ဟဲလိၣ်ထီၣ်ဖးထီၣ်ဖဲန့ၣ်, ဒီးကညီခိၣ်နၢ်လၢဒိၣ်စိဒိၣ်ကမီၤဒီး ဟဲမ့ၢ်ပိာ်သးတုၤန့ၣ်ဒီး ဟဲဖဲန့ၣ်, ဒီးပမ့ၢ်ဘၣ်ကွၢ်က့ၤလၢပယီၤနာ်က့ဒီး ခီဖျိဒီး နၢ်ဘၣ်ငါလၢဒ်သိးပတဲတ့ၢ်ဖုသီသံၣ်တဲတ့ၢ်ဝဲန့ၣ်ဒီး ပယီၤန့ၣ်ဒီးပာ်လုၢ်ပာ်ပှ့ၤဝဲ ပာ်ကဲဝဲပျံၤဝဲ သုးက့ယဲၢ်န့ၣ်, အနီၢ်ကီၢ်န့ၣ် တၢ်တအိၣ်တၢ်နီတမံၤဘၣ် မ့ၢ်တဲတၢ်ကတိၤလၢာ်န့ၣ်, တၢ်ထူးတၢ်တီၤဒိၣ်ဒိၣ်မုၢ်မုၢ်လၢကျဲလၢပှၤကဟဲနုာ်လီၤဒီးလဲၤဆူထံကီၢ်ဒ်သိးပတဲသုးက့ဃုသုးက့နွံ freeway highway ဝဲန့ၣ်န့ၣ် မတအိၣ်ဘၣ်. ကျဲလၢနကမၤထီၣ်မုၢ်ကျိၤဝဲၤကွာ်လၢကဟဲနုာ်လီၤန့ၣ်ဒီး အတညီဘၣ် အိၣ်ဒၣ်လၢတၢ်ကဆူးကတ့ၢ်, ဒီးကကဲဝဲဒၣ် tourist အတၢ်လီၢ်တခါ ပတဲလၢကီၢ်သူလ့ၤမ့ၢ်ကဲထီၣ်န့ၣ်ဒီး ကမၣ်အိၣ်လၢတၢ်ကဆူး, အဃိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပထံၣ်ဘၣ်လၢခိၣ်နၢ်လၢအဖျိးစိ, မ့ၢ်ပှၤလၢသုးခဲဒီးပှၤလၢအဖီၣ်က့ၤသုးန့ၣ်ဒီး ပှၤလၢအလဲၤဒုးအိၣ်ထီၣ်က့ၤသုးတၢ်ဒုးတၢ်ယၤလၢသုးက့လွံၢ်မ့ၢ်ဂ့ၤ, ပှၤဝဲန့ၣ်ဒီး မ့ၢ်ဘၣ်တဲဒီး သုးက့နွံမ့ၢ်ဂ့ၤ ဒ်သိးယတဲတ့ၢ်တၢ်ကစီၣ်လၢတဒၢန့ၣ် သုးက့နွံန့ၣ် ကဘၣ်ဒုးတၢ် ကဘၣ်ဒုးတၢ်န့ၣ်ဒီး ယတဲအီၤလီၤ ကဲထီၣ်, အဃိဒီးအဝဲဖုသးပှၢ်တဂၤအံၤန့ၣ်ဒီး ပထံၣ်ဘၣ်လၢအ game plan န့ၣ်ဒီး ဖးဂ့ၤညါ, ဒီးတၢ်ကဲထီၣ်လိၣ်ထီၣ်အိၣ်, ဒီးအဝဲကြၢးလၢပဟ့ၣ်ဂံၢ်ဘါအီၤ, ဘၣ်ဃးလၢတၢ်ဒုးတၢ်ယၤတၢ်ဂံၢ်ဆူၣ်ဘါဆူၣ် ဒီးပအဲၣ်ဒိးဟ့ၣ် ပ ပကတဲဝဲဒၣ်တၢ်ဂံၢ်ဆူၣ်ဘါဆူၣ် ဒီးတၢ်ဟ့ၣ်ကူၣ်ဟ့ၣ်ဖးတစဲးဟ့ၣ်ပလီၢ်သကိး, မ့ၢ်မနုၤဒ်သိးပတဲတ့ၢ်န့ၣ်လီၤ. ခီဖျိလၢနအိၣ်တဂၤအဃိန့ၣ်ဒီး ပှၤအါဂၤအါကထိအါကယၤ အိၣ်လၢနဃိာ်နဃၢၤအဃိန့ၣ်ဒီး ပတပာ်ဒ့ၣ်ပာ်ကမၣ်ဘၣ်. အဝဲန့ၣ်န့ၣ် ကဲထီၣ်တၢ်လီၤဘၣ်ယိၣ်သ့, ဘၣ်မနုၤလဲၣ်န့ၣ်ဒီး ဒ်သိး ပဖုဘီန့ၣ်ဒီး ပယီၤသးဟ့အီၤတဲာ်ကတၢၢ်, ဒီးလၢပယီၤသးဟ့တၢ်တဲာ်အဃိန့ၣ်ဒီး ပယီၤန့ၣ်သူၣ်အိၣ်ပပှၤကညီအိၣ်တဘိယူၢ်ဃီလီၤ. အဃိန့ၣ်ဒီးအဝဲအံၤ မ့ၢ်တၢ်လၢကြၢးပလီၢ်သးဒီးဘၣ် ဟးဆှဲး ပဒ့ၣ်ဟးဆှဲးတၢ်ဝဲလီၤတံၢ်လီၤဆဲး ကွၢ်တၢ်မ့ၢ်ထံ, အဝဲအံၤဒီးအဒုၣ်အဒါန့ၣ်အိၣ်တ့ၢ်ဝဲအံၤန့ၣ်လီၤ. ပယီၤမၤတန့ၢ်ဘၣ်, ဒုၣ်ဒါအိၣ်လၢဟံၣ်ဖိဃီဖိလၢဃီခီၣ်ထံးလီၤ. တချုးထူကဆှီသံတသီန့ၣ်န့ၣ် မ့ၢ်ခံန့ၣ်ဒီး မ့ၢ်အိၣ်ဘှံးနၤတခီန့ၣ် ပမၤဝဲဒၣ်တၢ်ထံၣ်လိာ်သကိး, ဒီးတဲဝဲဒၣ်ဒ်အံၤ မ့မ့ၢ်လၢပယီၤဒီးတၢ်ကီတၢ်ခဲတအိၣ်ဘၣ် ပဒုၣ်ပဒါပယီၤဒီး အကလီၤပှီၢ်ဒီး အကဘၣ်ဟးဂီၤဒီး နခဲခဲဒီး ပဒုၣ်ပဒါလၢအဒိၣ်ကတၢၢ်န့ၣ် အိၣ်လၢပဃီခီၣ်ထံးန့ၣ်တဲဝဲ. အဝဲန့ၣ်သုးခိၣ်ထူကဆှီတဲဝဲဒၣ်လၢပအိၣ်လၢတၢ်အိၣ်ဖှိၣ်ပူၤ, အဃိဒီးပဖုဘီစ့ၢ်ကီး အဝဲအံၤမ့ၢ်ပှၤတဂၤလၢခဲအံၤဒ် ဘၣ်ပလီၢ်သးဒိၣ်ကတၢၢ်လီၤ. ဘၣ်မနုၤလဲၣ် ပှၤဝဲအံၤမ့ၢ်ဝံၤန့ၣ်ဒီး ပှၤပာ်လၢပှၤဆိကမိၣ်လၢ ကီၢ်သူလ့ၤနီၤလီၤပှီၢ်န့ၣ်လီၤ. ပှၤလၢလီၢ်ကီၢ်ထံသဘျ့ကီၢ်သဘျ့န့ၣ်, န့ၣ်ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒီး ဂဲၤဆၢထၢၣ်ဒူဒူဖျိဖျိဖျါဖျါဒီး အိၣ်တ့ၢ်လီၤ. ပဖုနၢၤဒါမ့ၢ်ဂ့ၤ ပဖုဘီဝဲဒ်ကိးသတြီဒီး လီၤတံၢ်လီၤဆဲး ပဖုဘီကမၤတၢ်, ဒီးဖုဘီဟီဒီးအဝဲခီဖျိလၢ တၢ်တီခိၣ်ရိၣ်မဲလၢသုးတဖၣ်န့ၣ် ဃံးဃီၤဒီးအဃိန့ၣ်ဒီး ပထံၣ်ဘၣ်လၢအလီၤပှီၢ်လီၤ. မ့ၢ်လၢသုးခိၣ်ကျၢၢ်နၢၤဒါအိၣ်တဖၣ်န့ၣ်ဒီး ခီဖျိလၢ တၢ်စုကဝဲၤမ့ၢ်ဂ့ၤ တၢ်ဂံၢ်ဆံးဘါစၢ် ဒီး ခီဖျိလၢ သုးသ့ၣ်ဂ့ၤ ဂံၢ်စၢ်ဘါစၢ်အဃိဒီး ပကွၢ်တၢ်ဒုးတၢ်ယၤန့ၣ် မၤဝဲအကလီၢ်ကလဲာ်ထဲသိး လၢပ KNLA မၤဝဲန့ၣ်ဒီး တသ့ဘၣ်, ကဲထီၣ်တသ့ဘၣ်, ဒီးအလီၢ်လၢကဲထီၣ်တသ့ဆဲးဃဲဘၣ်. ပှၤနီၣ်ဂံၢ်စှၤ တၢ်စုကဝဲၤစှၤ မၤတၢ်မ့ၢ်ကဲထီၣ်ဒ်ဒီး ပှၤကိးလၢတၢ်လီၤလးလီၤဝဲန့ၣ်. အဃိန့ၣ်ဒီး ပကမၢကမၣ်တအိၣ်ဘၣ်. ကဲပဖုဘီဂဲၤဆၢထၢၣ် ဒီးလၢခံန့ၣ်ဒီး ဒ်ကမျၢၢ်သ့ၣ်ညါ ကမျၢၢ်ကိးသတြီအသိးန့ၣ်လီၤ. ပှၤခံဂၤဒီးကဘၣ်ကဲတၢ်တမံၤဃီလီၤ. ပုၢ်ပာ်တ့ၢ်ဝဲၢ်တသ့ဘၣ်, ဝဲၢ်ပာ်တ့ၢ်ပုၢ်တသ့ဘၣ်န့ၣ် လီၤတံၢ်လီၤ. အဝဲတခါဒီးဘၣ်ပလီၢ်သူၣ်ပလီၢ်သး, မ့ၢ်တပလီၢ်သးဘၣ်ဒီး အဝဲဒ်သိးယတဲတ့ၢ်လီၤ. ဒုၣ်ဒါန့ၣ်ဒီးအိၣ်ဃီခီၣ်ထံးအဃိန့ၣ်ဒီး တၢ်မ့ၢ်မၤကမၣ်ပမဲာ်ဒ်န့ၣ်ဒီး အဝဲကကဲတၢ်လၢအလီၤဘၣ်ဒိကတၢၢ် ဆါကတၢၢ်လီၤ. အဃိဒီးပကပာ်သူၣ် ပဖုဘီ ဖုနၢၤဒါကပာ်သူၣ်ပာ်သးတၢ်ဂ့ၢ်ဝဲအံၤ တၢ်လၢယအဲၣ်ဒိးဟ့ၣ်ဂံၢ်ဘါ, ဒီးပကွၢ်က့ၤ ပဖုဘီန့ၣ်ဒီး အဝဲ မ့ၢ်မၤတဲတၢ်လီၤ ဖီၣ်ထီၣ်ဝဲဒၣ်ပဖုဘီမံၤအလီၢ်ဖးန့ၣ်ညါ, သုးက့တၢ သုးက့ခံ သုးက့တၢ သုးက့ခံ သုးက့ယဲၢ် သုးက့ဃု သုးက့နွံ သုးက့ အဖီၣ်ဝဲန့ၢ်ခဲလၢာ်လီၤ. နာ်က့ဒီးဖီၣ်ဝဲတန့ၢ် ဒ်တန့ၢ်လီၤတံၢ်လီၤဆဲးခဲလၢာ် နာ်သက့လီၤ ပမ့ၢ်ကွၢ်လၢမ့မ့ၢ်လၢ တၢ ခံ ယဲၢ် သၢ ဝဲန့ၣ်ဒ်ဖီၣ်ဝဲန့ၢ် ပြးဘျီဃီလီၤ. အဃိန့ၣ်ဒီး တၢ်ရဲၣ်တၢ်ကျဲၤအိၣ် ပအဲၣ်ဒိးတဲသုန့ၣ် တၢ်ရဲၣ်တၢ်ကျဲၤအိၣ်, ဒီးပတဘၣ်သးဆံးတဂ့ၤ, တဘၣ်ဆိကမိၣ်လၢဖုဘီဒီးဖုနၢၤဒါန့ၣ်ဒီး ကလီၤမုၢ်လီၤဖးန့ၣ် တလိၣ်ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်အိၣ်ဒၣ်လၢတၢ်ဒုးတၢ်ယၤပတီၢ်ဒီးဘၣ်ဒုးဘၣ်မၤဝံၤတၢ်အိၣ်ဒီးအိၣ်ဒံးအါမး အဃိဒီးပကသ့ၣ်နီၣ် ဟ့ၣ်ဂံၢ်ဘါဆီၣ်ထွဲသကိး ပထံဖိကီၢ်ဖိလၢအဒုးတၢ်သ့ၣ်တဖၣ် အဝဲန့ၣ် တၢ်လၢခဲအံၤပမၤသ့လီၤ. ဘၣ်မနုၤ ပမ့ၢ်တဲဘၣ်ဃးတၢ်ပၢတၢ်ပြးဒီး မ့ၢ်တဲလၢတၢ်ပၢတၢ်ပြး ယမ့ၢ်တဲလၢ zero န့ၣ်ဒီး အဝဲဘၣ်ဒိဆါဝဲဒၣ်ပှၤကညီဒိၣ်မး. အနီၢ်ကီၢ်ခဲအံၤတၢ်မၤတၢ်ခဲလၢာ်ခဲဆ့န့ၣ် ပမ့ၢ်ကွၢ်ဒီးမ့ၢ်ဒၣ်သုးတၢ်ပၢတၢ်ပြးတကွီၢ်လီၤ. တမ့ၢ်လၢထံကီၢ်တၢ်ပၢတၢ်ပြးပတီၢ်န့ၣ် ဟဲတတုၤဘၣ်. အဃိဒီးတၢ်တခါဒီးပကြၢးသ့ၣ်ညါကွၢ်အီၤမဲာ်ဖျါ, နာ်က့ပှၤကွၢ်လၢသုးတၢ်ပၢတၢ်ပြးတကွီၢ်ဒီး ပဖု သုးခိၣ်ကျၢၢ် ဖုဘီကၠီၣ်ဝဲဒၣ်မၤဝဲဒၣ် ခီဖျိဒီး ပမ့ၢ်တဲလၢကၠိဆၢကတီၢ်ခဲဒီး အဝဲအိၣ်လၢ top သ့ဝဲဒၣ်လၢပကီၢ်သူလ့ၤဒီတဘ့ၣ်အကျါန့ၣ်ဒီး ပပာ်ပနီၣ် ဒီးတၢ်ပာ်ပနီၣ်လီၤ. အနီၢ်ကီၢ်ဒီးကြၢးလၢ အဝဲကဘၣ် မ့မ့ၢ်လၢ KNU တၢ်ပၢတၢ်ပြးပတီၢ်န့ၣ် ကဘၣ်ကဲလၢ top လီၤနီၢ်ကီၢ်န့ၣ် နာ်က့ဒီးအဝဲကဲဒၣ်ပှၤခံဂၤတဂၤ နာ်က့အတၢ်သ့ၣ်တဖၣ်ဒ်မ့ၢ်ဒၣ်လၢတၢ်ဒုးတၢ်ယၤအဆၢကတီၢ်ဒီးတၢ်ပၢဆှၢဆၢကတီၢ်န့ၣ်လီၤ. မ့ၢ်ဟဲက့ၤထီၣ်တုၤလၢတၢ်သူၣ်ထီၣ်ထံသူၣ်ထီၣ်ကီၢ် ယဆိကမိၣ်သးဒီး ထံဖိကီၢ်ဖိထံၣ် ထံဖိကီၢ်ဖိသ့ၣ်ညါ ဘၣ်မနုၤတမ့ၢ်တၢ်ကရၢကရိတီၢ်လီၤလၢၤဘၣ်. ထံဖိကီၢ်ဖိဃုထၢဝဲအဃိန့ၣ်ဒီး ယဆိကမိၣ်သးဒီး ပကြၢးကွၢ်အီၤဖျါ ပကြၢးထံၣ်အီၤရှဲရှဲဖိန့ၣ်လီၤ. အဃိန့ၣ်ဒီး ပကြၢးပလီၢ်ပသးပှၤလၢအအိၣ်လၢဆၢထၢၣ်ဃုာ်ဒီးဖုဘီသုးမုၢ်သံၣ်ဘိခဲလၢာ်ခဲဆ့, ပအဲၣ်ဒိးဟ့ၣ်လါဟ့ၣ်ကပီၤက့ၤ သုးဖိ သုးဖိလၢပှၤလၢလဲၤမၤန့ၢ်ဝဲဒၣ်ဝ့ၢ်ဖၣ်ပူၣ်သ့ၣ်တဖၣ်, သုးဖိလၢအမၤနၢၤသ့ၣ်တဖၣ်, ပဟ့ၣ်သုလၢတၢ်ယူးယီၣ်ကိးနီၢ်ဂၤဒဲး, ဒီးသုးဖိလၢဟ့ၣ်လီၤကတၢၢ်သးသမူသ့ၣ်တဖၣ်, ဒီးပအဲၣ်ဒိးဆှၢဝဲဒၣ်တၢ်ကစီၣ်ဆူမိၢ်ပၢ်သရၣ်သမါ အဟံၣ်ဖိဃီဖိအိၣ်ကိးနီၢ်ဂၤဒဲး, ပှၤလၢအဘၣ်ထွဲဘၣ်ဃးဒီး ပတၢ်သူၣ်အုးသးအုးမ့ၢ်ဒၣ် တၢ်တမံၤဃီန့ၣ်လီၤ. ပအဲၣ်ဒိးတဲ ပအဲၣ်ဒိးတဲ ဟ့ၣ်ဒီးပတၢ်သူၣ်အုးသးအုးဃုာ်ဒီးတမံၤဃီဒီးသုန့ၣ်လီၤ. ဒီးပအဲၣ်ဒိးပာ်ကဖၢလၢစ့ၢ်ကီးပသးတမံၤဃီ, ခီဖျိလၢပပှၤသုးမုၢ်သံၣ်ဘိအိၣ်ဒီးတၢ်သူၣ်ဒူသးဒူ, အိၣ်ဒီးခိၣ်နၢ်လၢအဂ့ၤ, ခီဖျိခိၣ်နၢ်လၢအဂ့ၤအဃိန့ၣ်ဒီး ပထံၣ်ဘၣ်လၢတၢ်မၤနၢၤ, ခီဖျိအိၣ်ဒီးတၢ်ဃူတၢ်ဖိးအဃိ ပထံၣ်လၢတၢ်မၤနၢၤ, ဒီးပှၤတနီၤနီၤဒီးတဲဝဲဒၣ် ခီပညီန့ၣ်ဒီး တၢ်ဝဲအံၤန့ၣ်ဒီး မ့တမ့ၢ်လၢပယီၤ PDF အဃိဒီးလဲၤတသ့ဘၣ်. ဒီးနမ့ၢ်တဲယၤန့ၣ်သ့ နာ်သက့န့ၣ်ဒီး ဒ်လဲၣ်ဒ်လဲၣ်န့ၣ် ခီဖျိသးလၢခိၣ်နၢ်ဂ့ၤအဃိန့ၣ်လီၤ. ခိၣ်နၢ်မ့ၢ်တဂ့ၤဘၣ် ပယီၤအိၣ်ပှဲၤ အိၣ်ပှဲၤနထၢၣ်ဖိနာ်က့ဒီး နမၤတၢ်တဘၣ်နီတမံၤ နသူတၢ်တသ့ဘၣ် ယအဲၣ်ဒိးတဲန့ၣ်, နက့အိၣ်ပှဲၤနထၢၣ်ဖိနာ်က့ဒီး နပှ့ၤတၢ်တဘၣ်ဘၣ်. အဒိန့ၣ်န့ၣ် အဃိန့ၣ်ဒီး ခီဖျိလၢခိၣ်နၢ်လၢအိၣ်ဒီးတၢ်ထံၣ်တၢ်တဲာ် တၢ်ရဲၣ်ဆၢကတီၢ်ပာ် ကဘၣ်သူဒီးကဘၣ်မၤဒ်လဲၣ်အဃိန့ၣ် ပထံၣ်ဘၣ်လၢ ဝ့ၢ်ဖၣ်ပူၣ် လၢပယီၤဆ့ၣ်နီၤလၢ 55, 54, 56 တုၤလီၤလၢ 2024 လါ April န့ၣ်န့ၣ် 27 သီ 28 သီန့ၣ် ပဆိကမိၣ်သး ပှဲၤနံၣ်လဲၣ် သုသ့ၣ်ညါလီၤ. ဒီးခဲပပှၤကညီဖိ က့ၤဆီလီၤနီၣ်တယၢ်ဘူး, နုာ်လီၤဘူး, ဒီးပပှၤသုးမုၢ်သံၣ်ဘိနုာ်လီၤတုၤလၢခုၣ်ဝ့ၢ်ပူၤ, အဝဲအံၤမ့ၢ်တၢ်တခါလၢမ့ၢ်တၢ်ဂံၢ်ဆူၣ်ဘါဆူၣ်ဒိၣ်မး ပအဲၣ်ဒိးကတိၤဝဲဒၣ်ခိၣ်နၢ်တဂၤအံၤ လၢပကိးဒၣ်ဖုဘီတဂၤအံၤ, ပကကွၢ်တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ် ဟံးန့ၢ်မၤလိသကိး ဒီး အဝဲအမူဒါလၢကဘၣ်ဒုးတၢ်ဝံၤဒီး ကဘၣ်သူၣ်ထီၣ်ထံသူၣ်ထီၣ်ကဟီလိာ်ဘၣ်ပှၤကူၣ်ဘၣ်ကူၣ်သ့လၢ ထံကီၢ်တၢ်ပၢတၢ်ပြးအါဂီၢ်ဂီၢ်လီၤ. အဃိဒီးပာ်ဖှိၣ်မၤသကိးဒီးပှၤထူလံာ်ဖိ, ပှၤထူလံာ်ဖိမၤသကိးပာ်ဖှိၣ်ဒီး ပှၤကီၢ်ချၢ, မၤသကိးဒီးပှၤကီၢ်ပူၤ, ပှၤကီၢ်ပူၤမၤသကိးဒီးပှၤကီၢ်ချၢ, အဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. အဃိဒီးတဟါညါအံၤတဲဖုဘီတၢ်ဂံၢ်ဆူၣ်ဘါဆူၣ် ပထံၣ်ဘၣ်လၢပမဲာ်အဃိန့ၣ်ဒီး တလိၣ်လၢပတဲအါဘၣ် ပထံၣ်အီၤ ပကွၢ်ဖျါကိးဂၤဒဲးလီၤ. ဝ့ၢ်ဖၣ်ပူၣ်ဘၣ်လီၤဒ်လဲၣ်, ဃိၣ်ကျိတိၢ်ဒီတဘိန့ၣ်ဘၣ်လီၤဒ်လဲၣ်, ဒီးသုးက့ယဲၢ်တၢ်အိၣ်သးတၢ် ပှၤလၢအဂဲၤဆၢထၢၣ်လၢ မ့ၢ်တဲလၢဆၢကတီၢ်ဖဲန့ၣ်တခါ ဂဲၤဆၢထၢၣ်တဂၤဒၣ်လဲာ် လၢတၢ်ဒုးတၢ်ယၤအပူၤဒီးဂဲၤဆၢထၢၣ်ဒ်လဲၣ်, ဒီးဂဲၤသကိးထံရူၢ်ကီၢ်သဲးဒ်လဲၣ်, ဒီးခိၣ်နၢ်သ့ၣ်တဖၣ်ဒ်လဲၣ်. အဝဲအံၤ မ့ၢ်ခိၣ်နၢ်တဂၤလၢပတဲတ့ၢ်မးလၢ ဒုးယၤ တၢ်ဂံၢ်ဆူၣ်ဘါဆူၣ်ဒီးအိၣ်လၢပှဲၤပှဲၤန့ၣ် ပတဲသ့န့ၣ်လီၤ. အဃိဒီး ပအဲၣ်ဒိးဟ့ၣ်တၢ်ယူးယီၣ် ဟ့ၣ်လါဟ့ၣ်ကပီၤဝဲဒၣ်ပသုးခိၣ်ကျၢၢ်ဒိၣ် ဖုဘီ ဘီကၠီၣ်ဟဲ လၢတဟါဒီးကတီၢ်နၣ်ရံၣ်ဝဲန့ၣ်လီၤ. ပဆၢဂ့ၤဆၢဝါဘၣ်နၤ, နကအိၣ်ဒီးတၢ်ဂံၢ်တၢ်ဘါ, နကအိၣ်ဆူၣ်အိၣ်ချ့, ဒီးနကမၤနၢၤတၢ် နကထံၣ်ဘၣ်တၢ်သဘျ့ဒီးတချုး နမုၢ်လီၤနုာ်ဒံးအဆၢကတီၢ်န့ၣ်ဒီး ပအဲၣ်ဒိးဆၢဂ့ၤဆၢဝါဘၣ်နၤ, ပအဲၣ်ဒိး ဟ့ၣ်တၢ်နီၤလၢတၢ်ယူးယီၣ်အါအါဂီၢ်ဂီၢ်, ဒီးနဖိနလံၤလၢဟီၣ်ခိၣ်ဒီတဘ့ၣ် အဲၣ်ဘၣ်နၤဒီး ဟ့ၣ်နၤလၢတၢ်ယူးယီၣ်ကိးနၤဂၤ ပအဲၣ်ဒိးဒုးသ့ၣ်ညါက့ၤနၤလၢဟါဒီးကတီၢ်နၣ်ရံၣ်ဝဲလီၤ. မ်တၢ်ထံၣ်တၢ်တီကအိၣ်ဂ့ၤဒီးပပှၤကလုာ် ကဟ့ၣ်ပှၤလၢပှၤကလုာ်တၢ်မၤနၢၤ ပစံးဘျုးဘၣ်က့ၤမိၢ်ပၢ်သရၣ်သမါ တံၤဖိသကိးဖိဒီပုၢ်ဒီဝဲၢ်ခဲလၢာ်ခဲဆ့ လၢအကွၢ်တၢ်ဒီးဟ့ၣ်ဂံၢ်ဘါတၢ်သ့ၣ်တဖၣ်, ပဆၢဂ့ၤဆၢဝါဘၣ်သုကိးနီၢ်ဂၤဒဲး, တၢ်လၢအဒိၣ်ကတၢၢ်န့ၣ်ဒီး ပအဲၣ်ဒိးတဲလၢသုဝဲဒၣ်ကိးနီၢ်ဂၤဒဲး သုမ့ၢ်ပှၤရ့ဒိၣ်လၢကီၢ်သူလ့ၤ ထံသဘျ့ကီၢ်သဘျ့အဂီၢ်န့ၣ်လီၤ. အဃိဒီးပကထံၣ်လိာ်က့ၤပသး လၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်က့ၤ သုဝဲကိးနီၢ်ဂၤဒဲးလၢ ဟါဒီးကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.